ကဲ ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် တဘိဖိခံဘိဖိန့ၣ်လီၤ. တၢ်ကစီၣ်ဒုးတထီဘၣ်, ကိးဒၣ်ဖုၣ်ဖုၣ်ဖိလီၤ. တၢ်ကစီၣ်ဒုးတမ့ၢ်တၢ်လၢထီဘၣ်, တမ့ၢ်ဒၣ်တၢ်ဖုၣ်ဖုၣ်ဖိလီၤ. တၢ်ကစီၣ်တၢတၢတခါန့ၣ် သုးက့ယဲၢ် ပှၤကတိၤတၢ်ပၢလၢဖုကျၢၤဒိၣ် ဘိးဘၣ်သ့ၣ်ညါလီၤဝဲလံ. ကယဲၢ်မ့ၢ်ပှၤဖီၣ်တၢ်စုကဝဲၤတဖုဖုန့ၣ် မ့ၢ်ဟဲက့ၤဝဲဒၣ်လၢ KNU အအိၣ်န့ၣ် လီၤဆီဒၣ်တၢ်လၢသုးက့ယဲၢ်န့ၣ် ပှၤတူၢ်လိာ်မုာ်ပှဲၤမုာ်ကီးကိးဖုဒဲးလီၤန့ၣ် အဝဲတဲဖျါလီၤဝဲဒၣ်တၢတခါ ဒီးခံခါတခါန့ၣ် အဝဲ AA သုးဘိအသးအသီတပတီၢ် ဆူကပစ ဆဲးဆီၣ် အကပၤဘူးထီၣ်ဝဲဒၣ်န့ၣ်လီၤ. ဒီးဆူညါန့ၣ် ဘၣ်မနုၤဃိလၢ KIA KIO အတၢ်လီၢ်သုးရ့ၣ်ဃုန့ၣ် ဘၣ်မနုၤဃိလၢပှၤခးအီၤဆူၣ်ဆူၣ်လဲၣ်န့ၣ် ခီဖျိလၢအမၤန့ၢ်ဝဲဒၣ်စခါခံဖျၢၣ်အဃိ ဒီးဆူညါတခါန့ၣ် အဝဲ ယအဲၣ်ဒိးတဲက့ၤတၢ်ပိာ်ထွဲတကဲလၢပယီၤ စံာ်ဖျိမၤကိၣ်လၢအဝဲန့ၣ် က့ၤမၤသံဝဲဒၣ်ပှၤကစၢၢ်ခိၣ်တဂၤ ဒီးအကျီဝဲတဘၣ်ဒိတဂၤ တၢ်ပိာ်ထွဲထီၣ်အခံ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ တနံၤညါအံၤ မ့ၢ်အီၤလဲၣ်တဟဲဝံအၢနီၤ အဝဲ မလ့ၡါ ဝန်ကြီးချုပ် တတူၢ်လိာ်အီၤလၢကလဲၤထီၣ်ဝဲဒၣ် အာဆီယံ အတၢ်အိၣ်ဖှိၣ်ဘၣ်န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ပာ်ဃုာ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲန့ၣ် အဝဲ သုးက့ယဲၢ်တနံၤညါအံၤန့ၣ် ယဟံးန့ၢ်တၢ်ကစီၣ်တခါလၢ Karen United အပူၤန့ၣ်လီၤ. အဝဲ သုးပှၤသံကွၢ် တမံထံဝဲဒၣ် သုးခိၣ်ဖုကျၢၤဒိၣ် ဒီးဘၣ်ဃးလၢအဝဲန့ၣ်န့ၣ် ပယီၤအသုး လၢပှၤလၢအပာ်ဖှိၣ်မၤသကိးတၢ်ဒီး ပယီၤသုးဒ်အမ့ၢ်ဝဲဒၣ် ဘူၣ်ဘံၣ်မ့ၢ်ဂ့ၤ ဒီးဘံၣ်ယဲတနီၤမ့ၢ်ဂ့ၤန့ၣ် အဝဲလၢဒ်သိးကထီၣ်က့ၤဝဲဒၣ်န့ၢ်က့ၤဝဲဒၣ် ဒ်သိးပကတဲကမၣ်မီၢ်ကတၢၢ်တံၢ် ဒီးဆူဖးပူၤအကျဲအဂီၢ်န့ၣ် ပာ်ဖှိၣ်ထီၣ်လီၤအသးဒီးတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. လၢတၢ်ကစီၣ်ဟးထီၣ်ဒ်န့ၣ်အဃိသတးန့ၣ်န့ၣ် ဖုကျၢၤဒိၣ်ဟီန့ၣ် အဝဲဘိးဘၣ်သ့ၣ်ညါလၢတဘျီဃီလီၤ. ပမ့ၢ်ဒၣ်ပှၤကညီတဖုဃီတကရၢဃီလီၤ. အဃိသတးန့ၣ် လၢတၢ်အိၣ်သးဒ်အံၤအဃိသတးဒီး အဝဲန့ၣ်န့ၣ် မ့ၢ်ဟဲက့ၤဖဲလဲၣ်တဘျီန့ၣ် အဆံးမုၢ်ယွ့ လၢတၢ်ဆၢကတီၢ်ဒ်အံၤအဃိသတးဒီး ပှၤတူၢ်လိာ်ကွဲမုာ်အီၤ ကိးဂၤဒဲးလီၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢကျဲတ့ၢ်ကပူၤတီၤသ့ၣ်တဖၣ်န့ၣ် တၢ်ကစီၣ်ဒုးပာ်ဖျါဝဲကလုာ်ကလုာ်လီၤ. ဘၣ်ဆၣ်နာ်လဲၤတွ့ၢ်ပူၤဃီဒုး မ့ၢ်အိၣ်ဒ်လဲၣ် ပကတဲလၢ ground ပူၤမ့ၢ်နီၤ တၢ်အိၣ်သးအိၣ်ဒ်လဲၣ်ဒ်လဲၣ်ဟီဒုး ပတသ့ၣ်ညါဘၣ်. နဒုးဖုကျၢၤဒိၣ်ဟီဒုး စံးဝဲဒၣ်လၢပကဝဲကညီဖိကဒဲကဒဲ အဃိသတးဒီးပအိၣ်လၢနီၣ်တယၢ်တဘ့ၣ်ဃီဖီလာ်လီၤ. ပတကြၢးလၢပထီဒုၣ်ထီဒါလိာ်ပသးဘၣ်, ဒီးပကြၢးလၢပပာ်ဖှိၣ်မၤသကိးက့ၤတၢ်, ဒီးပကြၢးလၢပအိၣ်လၢပကစၢ်ဟီၣ်ကဝီၤ, ဒီးပကထီထူၣ်တနံၤလိာ်ပသးန့ၣ် အဝဲစံးဘၣ်ဝဲဒၣ်တၢ်ကစီၣ်န့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲအါထီၣ်ဝဲဒၣ်လၢ လ့က့ၤကိးတၢ်ဂ့ၢ်တကဲးလီၤ. ဆၢကတီၢ်ခဲအံၤန့ၣ် အဝဲလၢ KK Park တၢ်ဂ့ၢ်မး တၢ်ကစီၣ်ဒုးဟးထီၣ်ဝဲကလုာ်ကလုာ်လီၤ. ဘၣ်ဆၣ်ဒီး မ့မ့ၢ်လၢသုးခိၣ်သ့ၣ်ဝ့မးနီၤ လၢ BGF သုးခိၣ်တၢ်နဲၣ်မံး အဝဲန့ၣ် ဗိုလ်မှူးချုပ် န့ၣ် အဝဲစံးဘၣ်ဒၣ်လၢခီပညီန့ၣ် တမ့ၢ်လၢ ပှၤလူၤဖီၣ်အီၤ ပှၤကဟီဟးအီၤ ပှၤကမၤသံမၤဝီဒ်န့ၣ်ဘၣ်. နမ့ၢ်ဒၣ်လၢအဝဲန့ၣ်န့ၣ် ခီဖျိလၢမံတဂ့ၤသးတဂ့ၤဘၣ်ဒီး အဝဲန့ၣ်န့ၣ် ပှၤမၢက့ၤ တဂၤလၢဟဲကျဲဒ်လဲၣ် တဂၤလၢတၢ်ဆဲးကျၢဆဲးကျိးဒ်လဲၣ်န့ၣ်လီၤန့ၣ် အဝဲတဲဖျါဝဲဒၣ်ဒ်န့ၣ်တခါ ဒီးခဲအံၤန့ၣ် တဲဝဲဒၣ်လၢတၢ်သ့ၣ်တဖၣ်န့ၣ် ကဲန့ၣ် ဘံဘူစၢၤသၢပံပူပၢ်ကယၤ လၢဘံဘူစၢၤသၢပံပူပၢ်ဒံးအဃိသတးဒီး အဝဲန့ၣ်န့ၣ် မ့ၢ်ဆူမဲာ်ညါန့ၣ် ကမၤဝဲဒၣ်ဒ်လဲၣ်ဒ်လဲၣ်ဒုးတသ့ၣ်ညါဘၣ်. နာ်က့န့ၣ် ထဲတမံၤခီန့ၣ် တၢ်ကစီၣ်န့ၣ် လီၤတံၢ်လီၤဆဲးတခါလၢတၢ်ကစီၣ်ဝဲန့ၣ်န့ၣ် Bangkok Post ပာ်ဖျါလီၤဝဲအိၣ်စ့ၢ်ကီး ဒီးလၢ Reuters တၢ်ကစီၣ်နာ်က့န့ၣ် ပာ်ဖျါလီၤဝဲအိၣ်လီၤ. ဘၣ်ဃးဒီးပှၤမၤဝဲဒၣ် gambling မ့ၢ်ဂ့ၤ, casino မ့ၢ်ဂ့ၤ, ကျားဖြန့် မ့ၢ်ဂ့ၤ သ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤကလိာ်ကလးဘၣ်. လၢယိၤကီၢ်ကီၢ်ကၠီၣ်တဲၣ်အပူၤန့ၣ် ပှၤဘၣ်မူဘၣ်ဒါ ဒီးအဝဲန့ၣ်န့ၣ် ပှၤဒိၣ်ကျိၣ်ဒိၣ်စ့ ဒီးတနီၤနီၤန့ၣ်အိၣ်လၢလိဒီၣ်အပူၤ, ဒီးတုၤလၢအဝဲန့ၣ်ယိၤကီၢ် ပှၤပၢၤဝဲဒၣ် စ့မ့ၢ်နီၤ ပကတဲလၢ ဘၣ်ဒၣ်ယ့မူ ခံဂၤတဂၤ ဒိဘၣ်ဒၣ်ယ့မူမ့ၢ်နီၤ ခံဂၤတဂၤန့ၣ် အဝဲပာ်ဃုာ်ဝဲစ့ၢ်ကီးလၢပှၤမၤတၢ်လံၣ်တၢ်လီဒ်န့ၣ်အကျါ, ဒီးလၢပှၤမၤတၢ်လံၣ်တၢ်လီဒ်န့ၣ်အကျါန့ၣ် ခဲလၢာ်န့ၣ် ပှၤအိၣ်ဝဲဒၣ် ကီၢ်ကၠီၣ်တဲၣ်န့ၣ် ပှၤကညီပကတဲလၢပှၤဒိၣ်ကျိၣ်ဒိၣ်စ့တထ့တကွဲၤ ဒီးပှၤဘၣ်မူဘၣ်ဒါလၢအဒိၣ်အထီ လၢအိၣ်ဝဲဒၣ်လၢပကတဲလၢ ယိၤကီၢ်န့ၣ်မ့ၢ်ဝဲဒၣ်တထံတကွဲၢ်သ့ၣ်တဖၣ် ပှၤဒိၣ်ကျိၣ်ဒိၣ်ဆ့သ့ၣ်တဖၣ်န့ၣ် ခဲလၢာ်န့ၣ် ပှၤနွံဂၤ အဝဲန့ၣ်န့ၣ် ပာ်ဃုာ်ပာ်ဂီၢ်ဝဲဒၣ် အဃိသတးန့ၣ် တၢ်ကစီၣ်ပာ်ဖျါဝဲန့ၣ်လီၤ. ဒီးအဝဲန့ၣ်န့ၣ် နမ့ၢ်ကွၢ်က့ၤလၢအဝဲသ့ၣ်တဖှဲတဖှဲန့ၣ် တဘျီတဘျီန့ၣ် ထုးထီၣ်စ့န့ၣ် dollar လၢ million million လၢ million လီၤမး. အဃိသတးန့ၣ်ဒီး ပှၤကကွၢ်စူၢ်ကွၢ်စူၣ်အီၤဒ်န့ၣ်ကအိၣ်တခါ ဒီးလၢတၢ်အိၣ်သးဒ်အဃိသတးန့ၣ်န့ၣ် ပကွၢ်က့ၤလၢ SpaceX မးနီၤ လၢ Elon Musk အဝဲန့ၣ်န့ၣ် Starlink အဝဲသ့ၣ်တဖၣ်န့ၣ် ဆှၢလီၤဝဲဒၣ်လၢကီၢ်ပယီၤပူၤန့ၣ် အိၣ်အါအါဂီၢ်ဂီၢ် ဒီးပှၤတၢ်ပၢၢ်ဆၢဖိသ့ၣ်တဖၣ် ခီဖျိလၢတၢ်ကဲထီၣ်တၢ်သ့ၣ်အဃိသတးန့ၣ် ပထံၣ်ဘၣ်လၢပှၤပှ့ၤကီၤန့ၣ် အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်သ့ၣ်တဖၣ်န့ၣ် ကဘၣ်သမံသမိးဝဲလီၤတံၢ်လီၤဆဲးလီၤ. ဒီးပကွၢ်လၢအဝဲန့ၣ်န့ၣ် တဲဝဲဒၣ်လၢ ကီၢ်ပယီၤပူၤန့ၣ် ခဲအံၤန့ၣ် ပ့ဝဲဒၣ် Starlink န့ၣ် ခီပညီ Starlink န့ၣ် ခဲအံၤန့ၣ် ပ့ဝဲဒၣ် အဘ့ၣ်န့ၣ် 2500 လံ. ဒီး 2500 န့ၣ် မ့မ့ၢ်ဘၣ်ထဲ ပကတဲခ့ခ့ဖးဒိၣ်လီၤလၢက့စှၤဝဲလဲၣ်. ခီပညီ 2500 န့ၣ် ဒီး Starlink တဘ့ၣ်န့ၣ် ပှၤဟဲက့ၤဆါလၢမီၢ်ခိၣ်ယါန့ၣ်န့ၣ် ပကတဲတဘ့ၣ်န့ၣ် 50000, အဘ့ၣ် 10 န့ၣ် 5 ကလီၢ်, ဘ့ၣ် 100 န့ၣ် ကလီၢ် 50, အဘ့ၣ် 1000 န့ၣ် ကလီၢ် 500, ဒီး 2500 န့ၣ် ကလီၢ်လၢဝဲဒၣ် စ့ယိၤန့ၣ် အကလီၢ် 1000 ဒီး ပကတဲကလီၢ် 1000 ဘျဲၣ်မးနီၤ, အကလီၢ် 1000 ဘျဲၣ် ဒီး မ့မ့ၢ်ဖုဒ်န့ၣ်သၢပျၢၤဒီးန့ၣ် ပကွၢ်က့ၤလၢတၢ်ဟဲဝးန့ၣ် ကျိၣ်စ့သ့ၣ်တဖၣ်န့ၣ် ကအိၣ်ဝဲဒၣ်အါအါဂီၢ်ဂီၢ်လီၤ. မ့ၢ်တအါတဂီၢ်ဘၣ်ဒီး စ့ယိၤအကလီၢ်လၢကထိထိဒီး တမ့ၢ်တၢ်လၢအညီလၢနကဘၣ်ဃုဘၣ်မးနီၤ. ဒီးအဝဲန့ၣ်န့ၣ်ဒီး အဝဲန့ၣ်ဒ်မ့ၢ်တၢ်ဂ့ၤတခါလၢအပ့ဝဲလီၤ. ဘၣ်ဆၣ်သနာ်က့န့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲဒၣ်လၢပှၤအါဂၤသူသးအဂီၢ်န့ၣ် တၢ်ဘၣ်ယိၣ်ဘၣ်ဘီအိၣ်ထီၣ်ဝဲဒၣ်အါထီၣ်ဝဲဒၣ်တခါလၢ ခီဖျိလၢ internet မ့ၢ်တန့ၢ်လၢၤဘၣ်ဖုသၢပျၢၤန့ၣ် ဒ်သိးလၢပယီၤတၢ်မၤတရီတပါဝဲဒၣ် ပကတဲလၢ prescription မ့ၢ်ဂ့ၤ, အဝဲန့ၣ်ဒီး ပှၤကညီကဒဲကဒဲကယိကဒါဘီမ့ၢ်ဂ့ၤ, ပယီၤကဒဲကဒဲကယိကဒါဘီမ့ၢ်ဂ့ၤန့ၣ်ဒီး အဝဲဒီး ကဘၣ်ဒိအါထီၣ်ဝဲဒၣ်တၢ်ခွဲးတၢ်ယာ် ပှၤဟီၣ်ခိၣ်ဖိအခွဲးယာ်ဒိၣ်ဒိၣ်မုၢ်မုၢ်လီၤန့ၣ် အဝဲတဲဘၣ်ဒၣ်စ့ၢ်ကီးတၢ်ကစီၣ်န့ၣ်လီၤ. အဝဲန့ၣ်တခါတၢ်လၢယအဲၣ်ဒိးတဲအီၤ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်န့ၣ် ယဟံးန့ၢ်လၢ K အဝဲန့ၣ် KNG မ့ၢ်နီၤ Kachin News Group အပူၤန့ၣ်လီၤ. ကွဲးလီၤဒၣ်လဲာ်န့ၣ် ပယီၤအသုးန့ၣ် ခဲအံၤန့ၣ်လၢတၢ်ယံာ်ဆီဟီၣ်ကဝီၤန့ၣ် ဘၣ်မနုၤဃိလၢအဝဲသ့ၣ်တဖၣ်ခးပသံဝဲဒၣ်တၢ်ဒီနံၤဒီနၤဒီနံၤဒီနၤလဲၣ်န့ၣ် တၢ်ဂ့ၢ်အိၣ် ခီဖျိလၢအဝဲန့ၣ်န့ၣ် တၢ်လီၢ်သ့ၣ်တဖၣ်န့ၣ် KIA ဒီး PDF သ့ၣ်တဖၣ်န့ၣ် ထီၣ်န့ၢ်ဝဲဒၣ်တၢ်လီၢ်န့ၣ် ခံတီၤ, ထီၣ်န့ၢ်ဝဲဒၣ်ခံတီၤဒီးလၢပကတဲတၢ်ဘၣ်ဒိဝဲဒၣ်ကိးသ့ခါမ့ၢ်နီၤ. ခီပညီန့ၣ် ဆၢကတီၢ်ခဲအံၤန့ၣ် ပာ်လီၤသးလၢပကတဲအီၣ်လ့ဒွ့ ကြေညာလီၤဝဲဒၣ် အဝဲန့ၣ် ကၠီစွာလ့ sorry ကၠီစွာလ့ ကြေညာလီၤလၢကမၤဆူၣ်အီၤတၢ်ဒုးတၢ်ယၤဒီးကမၤန့ၢ်က့ၤဝဲဒၣ်ခုဝ့ၢ်လၢအဝဲပၢဝဲသ့ၣ်တဖၣ်လီၤ. န့ၣ်ခီပညီလၢကခ့ၣ်န့ၣ် အဝဲထီၣ်န့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဒီး လၢအဂီၢ်န့ၣ် ကဲထီၣ်ဝဲဒၣ်တၢ်ပကတဲလၢတၢ်ဘၣ်ဒိဝဲဒၣ် image တၢ်ဘၣ်ဒိဝဲဒၣ် image အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ခးလၢဒၢဝဲဒၣ်ကဘီယူၤလီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးလၢ တၢ်ကစီၣ်တခါန့ၣ် ယဟံးန့ၢ်လၢ Salween Press အပူၤန့ၣ်လီၤ. ပထံၣ်ဘၣ်ပယီၤန့ၣ် ဟးထီၣ်ဝဲဒၣ်လၢတီအူဒီးသုးအိၣ်တွ့ ဒီးအဝဲန့ၣ်န့ၣ် ခဲအံၤန့ၣ် ကထူဒၣ်ဆူ ပကတဲပကူတဲနီၢ်ဆါတပၤန့ၣ် ပှၤနီၣ်ဂံၢ်န့ၣ် ပာ်ဃုာ်ဒီးကျိဒိၣ်ကျိဆံးန့ၣ်ခဲလၢာ်န့ၣ် ပှၤ 500 ဘျဲၣ်, ဒီးပှၤထံၣ်ဝဲဒၣ်လၢအဝဲကါလဲၤဝဲန့ၣ်န့ၣ် ကမ့ၢ်ဒၣ်ကထူဝဲဒၣ်သုးကျိၤဆူ AA အအိၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်လီၤတံၢ်လီၤဆဲးလီၤ. ဘၣ်ဆၣ်ဒီးမ့မ့ၢ်လၢသုးက့သၢဟီၣ်ကဝီၤတခီန့ၣ် ဒ်သိးဟဲထူဝဲဒၣ်သုးကျိၤ ဒ်သိးဟဲခီကွၢ်ဒၣ်ဆူပရ့ၣ်ကျိမုၢ်ထီၣ်ဒ်သိးလၢမိၢ်န့ၣ် ပကတဲဒ်သိးဟဲဝဲဒၣ်သိးအိၣ်ဖၠးမ့ၢ်ဂ့ၤ ဒီးလၢ အဝဲန့ၣ် ပကတဲ နၢ်သးကွ့မ့ၢ်ဂ့ၤန့ၣ် ခဲအံၤနာ်က့န့ၣ် မၤဆူၣ်ထီၣ်ဝဲအသုးမုၢ်သံၣ်ဘိသ့ၣ်တဖၣ် မၤဟူးမၤဂဲၤအါထီၣ်ဝဲဒၣ်သုးမုၢ်သံၣ်ဘိန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဘၣ်ဆၣ်ဒီးလၢမ့မ့ၢ်လၢ AA ခီဒီး ခဲအံၤန့ၣ် ဒ်လဲၣ်အလီၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် မၤတၢ်ဖးဆူၣ်ညါ, ဘၣ်မနုၤဃိပတဲမၤတၢ်ဆူၣ်လဲၣ်န့ၣ် တၢ်လီၢ်တၢ်ကျဲဒ်အမ့ၢ်လီၤဆီဒၣ်လၢ ကပစ ဆဲးဆီအသးနီၤ, ကပစ ဆဲးဆီန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ် ဖးဆူၣ်ညါမ့ၢ်နီၤ. အဃိသတးန့ၣ်ဒီး ခဲအံၤန့ၣ် တပၤဃီန့ၣ် ပယီၤန့ၣ် ထူသုးကျိၤဆူတၢ်မဲာ်ညါထူဝဲဒၣ်ဖးအါလီၤ. ဘၣ်ဆၣ်န့ၣ်တပၤဃီန့ၣ် AA န့ၣ် နုာ်လီၤတဆီတဆီဖိဒီး ကတုၤဝဲဒၣ်လၢ ပကတဲ အကပစ ဆဲးဆီအဂီၢ်န့ၣ် ခီပညီဘူးတုၤဘူးတုၤလံမ့ၢ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပကွၢ်က့ၤလၢဒ်သိးကၠီဖၠူၣ်မ့ၢ်ဂ့ၤ စံတွ့ၣ်မ့ၢ်ဂ့ၤန့ၣ် ခဲအံၤန့ၣ် AA စးထီၣ်မၤတၢ်လံ AA စးထီၣ်မၤတၢ်လံ. ဒီးမ့မ့ၢ်ဒ်သိးလၢကၠီဖၠူၣ်မ့ၢ်ဂ့ၤ စံတွ့ၣ်မ့ၢ်ဂ့ၤ မၤအီၣ်မ့ၢ်ဂ့ၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢပှၤကနုာ်လီၤဝဲဒၣ်တၢ်သတြီလၢအမ့ၢ်ဝဲဒၣ် general election လၢ စစ်ကောင်စီ မၤဝဲန့ၣ် အဝဲန့ၣ်န့ၣ် ခဲအံၤန့ၣ် ပှၤပြၢတၢ်န့ၣ်အိၣ်ဒၣ်တဖုလီၤ. ခီပညီပှၤပြၢဒီးတအိၣ်ဘၣ် အိၣ်ဒၣ်ဝဲပကတဲလၢ USDP လၢအဝဲန့ၣ် ကြံ့ခိုင်ရေးပါတီ တဖုလီၤန့ၣ် အဝဲတၢ်ကစီၣ်စ့ၢ်ကီးန့ၣ် ပာ်ဖျါဝဲဒၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်မၤအသး တၢ်လဲၤအသး တဘျီတခီၣ်န့ၣ် တၢ်လၢထံရူၢ်ကီၢ်သဲးန့ၣ် အိၣ်ထီၣ်လီၤထီၣ်လီၤလီၤ. ဒီးပကွၢ်က့ၤန့ၣ် လၢမဟါကိၣ်န့ၣ် အစံယၤ အတၢ်အိၣ်ဖှိၣ်သ့ၣ်တဖၣ်န့ၣ် ပကွၢ်က့ၤန့ၣ် မ့ၢ်အီၤလဲၣ်န့ၣ် ထီၣ်ဝဲမးမးလီၤ, ခၢၣ်စးထီၣ်မးမးလီၤ. ဒီးတကးဒံးဘၣ်န့ၣ် လၢအဝဲမၤန့ၢ်အါထီၣ်က့ၤတၢ်လီၢ်တၢ်ကျဲ ဒီးတၢ်ဃူတၢ်သါလီၤကလုာ်ကလုာ်ဒ်အံၤအဃိသတးဒီး ခဲအံၤန့ၣ် မလေးရှားအဝန်ကြီးချုပ်ဃီန့ၣ် တဲလီၤဝဲဒၣ်လၢခီပညီန့ၣ် ပကွၢ်က့ၤလၢပှၤကွဲးလီၤလံာ်ဒ်သိး ပှၤကဟဲထီၣ်ဝဲဒၣ် အာဆီယံ ထိပ်သီးအစည်းအဝေး ပကတဲလၢ top leader သ့ၣ်တဖၣ်ကဟဲအိၣ်ဝဲဒၣ် ကဟဲထီၣ်ဝဲဒၣ်တၢ်အိၣ်ဖှိၣ်န့ၣ် ပှၤလၢကဘၣ်ထီၣ်န့ၣ် ကဟဲကနၣ်ထွဲသိး တရူးအခၢၣ်စးန့ၣ်ကပာ်သ့ၣ်သ့ၣ်, Australia န့ၣ်ကပာ်သ့ၣ်သ့ၣ်, ဒီးလၢ EU န့ၣ်ကပာ်သ့ၣ်, ဒီးလၢညါမဲာ်ညါန့ၣ် လီၤဆီဒၣ်လၢ US န့ၣ်ပာ်လီၤ. ဘၣ်ဆၣ်ဒီး အဝဲန့ၣ်န့ၣ် US န့ၣ်ပာ်လီၤ. ဒီးမ့မ့ၢ်အီၤလဲၣ်န့ၣ် တဘျီညါဒ် အတၢ်တပာ်ဘၣ်, တၢ်ကစီၣ်ပာ်ဖျါလီၤတံၢ်လီၤဆဲးလီၤ. ဘၣ်မနုၤဃိလၢတပာ်လဲၣ်န့ၣ် အဝဲမလေးရှား အဝဲန့ၣ် president, prime minister, prime minister အီၤန့ၣ် တဲဝဲဒၣ်လၢ ဝန်ကြီးချုပ် န့ၣ် တဲဝဲဒၣ်အခိၣ်တီခိၣ်သွဲၣ်န့ၣ် စံးဝဲဒၣ်ဘၣ်မနုၤဃိလၢအဝဲန့ၣ်န့ၣ် သးတပာ်ဘၣ်လဲၣ်, ခီပညီန့ၣ် တပၢနုာ်ဝဲဒၣ်မ့ၢ်အီၤလဲၣ်ဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, ခီဖျိလၢမ့ၢ်အီၤလဲၣ်န့ၣ် အဝဲတလဲၤနာ်ဝဲဒၣ် ပကတဲလၢ ခီပညီတလူၤပိာ်ထွဲဝဲဒၣ် အစံယၤထံကီၢ်အတၢ်ဆၢတဲာ်လၢအဝဲန့ၣ်န့ၣ် ယဲၢ်ထံ လၢကဘၣ်ဃ့ၢ်လီၤဘှါလီၤက့ၤဝဲထံရူၢ်ကီၢ်သဲးတၢ်ဂ့ၢ်ကီမ့ၢ်ဂ့ၤ ကဘၣ်ပတုာ်ကွံာ်ဝဲဒၣ် တၢ်ဒုးတၢ်ယၤလၢထံလီၢ်ကီၢ်ပူၤမ့ၢ်ဂ့ၤ ဒီးအဝဲန့ၣ်ကဘၣ်ပျၢ်ထီၣ်ဝဲဒီးစိဒီးအဝဲန့ၣ် ပှၤ movement ပကတဲလၢ activate လၢအဝဲန့ၣ် democracy, pro democracy တဖၣ်မ့ၢ်ဂ့ၤ, ဒီးအဝဲန့ၣ်န့ၣ် တၢ်ကိးမံၤဒဲးလၢအဝဲန့ၣ်န့ၣ် အစံယၤ ခီပညီန့ၣ် ဆၢတဲာ်ဝဲဒၣ်ယဲၢ်ဖျၢၣ်လၢဃ့ထီၣ်ဝဲဒၣ်လၢ အအိၣ်န့ၣ် ခီဖျိလၢတတူၢ်လိာ်ဝဲဒၣ်ဒံးဘၣ်အဃိသတးဒီး အဝဲန့ၣ်ပှၤ တတူၢ်လိာ်အီၤဘၣ်စ့ၢ်ကီးလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. ဘၣ်ဆၣ်ဒီး အဝဲန့ၣ်ဟီဒုးတၢ်ဆၢကတီၢ်တတုၤဒံးဘၣ်, မ့ၢ်လဲၤဧါတလဲၤဧါ, အိၣ်ဧါတအိၣ်ဧါ, ဘၣ်ဂီၤတဘၣ်ဂီၤဟီဒုး တယၣ်တဘၣ်အီၤမ့ၢ်နီၤ. အဝဲန့ၣ်တမ့ၢ်ဝဲဒၣ်တၢ်တခါလၢ ပကဘၣ်ကွၢ်ထံခီပညီန့ၣ် တဘျီတခီၣ်န့ၣ် လၢမ့ၢ်ပံၤအကိညါပူၤန့ၣ် နဒုးန့ၢ် ဘၣ်ဆၣ်သနာ်က့န့ၣ် လၢ ပကတဲလဲၣ်လၢ platform လၢနကလဲၤန့ၢ်အဂီၢ်ဟီန့ၣ် မ့ၢ်တန့ၢ်ဘၣ်န့ၣ် ကဲထီၣ်တၢ်ကီတၢ်ခဲလီၤ. ဒီးပကွၢ်က့ၤလၢပှၤကညီဖိဟီန့ၣ် တၢ်ဒုးတၢ်ယၤန့ၣ် တသ့ဖဲသ့န့ၣ် ဒုးဝဲန့ၢ်ဖဲအကြၢး, ဒုးဝဲန့ၢ်ဖဲအကြၢး, ဘၣ်ဆၣ်သနာ်က့န့ၣ် ခီဖျိလၢထံဂုၤကီၢ်ဂၤလီၤဆ့ၣ်နီၤ တအိၣ်ဘၣ်, ဒီး platform တအိၣ်ဘၣ်အဃိသတးန့ၣ် ကဲထီၣ်တၢ်ကီတၢ်ခဲလီၤ. ဒီး AA စ့ၢ်ကီးန့ၣ် ဒုးတၢ်န့ၣ် နကွၢ်လဲၤအလီၢ်ခံဖးလဲၢ်ကိးဖုဒဲးလီၤ ဒုးတၢ်န့ၣ်, ဒီးနကွၢ်ဒ်သိးလၢ TNLA ဂ့ၤ MNDAA မ့ၢ်ဂ့ၤန့ၣ် ဒုးတၢ်လဲၤကိးဖုဒဲးလီၤ. ဘၣ်ဆၣ်န့ၣ်အလီၢ်ခံခီန့ၣ် ထံဂုၤကီၢ်ဂၤထံဒိၣ်ကီၢ်လဲၢ်သ့ၣ်တဖၣ် ပှၤတ အ platform တအိၣ်ဘၣ်အဃိသတးဒီး ကဲထီၣ်ဝဲဒၣ်ပကတဲ challenges လၢအဝဲသ့ၣ်တဖၣ်အဂီၢ် အါဒိၣ်မးလီၤ. ဒ်န့ၣ်အသိးဒီး ပမ့ၢ်ပာ်သူၣ်ပာ်သးဒီး လၢ ပယီၤန့ၣ် တၢ်ဆီၣ်သနံးအီၤဒ်န့ၣ်, ဒီးအသိၣ်အမှံၤန့ၣ်အိၣ်ဒ်န့ၣ်, ဒီးခဲအံၤန့ၣ် အဝဲ လၢထံဂုၤကီၢ်ဂၤန့ၣ် ငါစ့ၢ်ကီးအလီၢ်ဘံၣ်လၢအဝဲန့ၣ် အမဲရကၤ law firm န့ၣ် တနံၣ်န့ၣ် နမ့ၢ်ကွၢ်လၢ Google ပူၤန့ၣ် အိၣ်လီၤတံၢ်လီၤဆဲးလီၤ. ဒီးနမ့ၢ်ဃုလၢ ပကတဲ AI GPT စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဘၣ်မနုၤတလါန့ၣ် အဝဲတနံၣ်န့ၣ် ကဃ့ၢ်ဝဲဒၣ် dollar န့ၣ် 3 million မ့ၢ်နီၤ, သၢကကွဲၢ်, ဒီးသၢကကွဲၢ်န့ၣ် တၢ်တဘီၣ်တညီမ့ၢ်နီၤ. အလၢနာ်က့န့ၣ် အဝဲန့ၣ်နမ့ၢ်ဒၣ်တခါလၢ အမဲရကၤပဒိၣ်န့ၣ် ပှၤကပာ်ပနီၣ်က့ၤဝဲဒၣ်ကီၢ်ပယီၤ ဒ်အမ့ၢ်ဝဲဒၣ် ပကတဲ stakeholder ဒီးပကတဲလၢ ပဒိၣ်လၢအအိၣ်ဒီးအသိသ့ၣ်လၤကပီၤ ဒ်သိးကအိၣ်ဒီး sovereign power ထံကီၢ်တၢ်စိတၢ်ကမီၤပှဲၤတုာ် sovereign power မ့ၢ်နီၤ, အဆိအဆါအနၢ်န့ၣ် ကအိၣ်ဝဲဒၣ်လၢသုးမီၤစိရိၤစုပူၤအဃိသတးန့ၣ်ဒီး အဝဲန့ၣ် ကန့ၢ်ဘၣ်တၢ်ခံဆ့ၣ်နီၤဝဲန့ၣ် အဃိသတးဒီးအဝဲသ့ၣ်တဖၣ်န့ၣ် ဃ့ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် အဝဲငါဝဲဒၣ် lawyer ဒီး lawyer န့ၣ်မ့ၢ်တၢ်လၢအရ့ဒိၣ်လီၤ. ပှၤတနီၤနီၤန့ၣ် တနၢ်ပၢၢ် lawyer အလုၢ်အပှ့ၤ, တနၢ်ပၢၢ် lawyer အခီပညီကန့ၣ်အိၣ်, ပကွၢ်လၢ အဝဲဒီးစိန့ၣ် ပှၤသ့စ့သ့ကတိၤ ဒီးဖျိကၠိဒိၣ်ကၠိထီလီၤ. ဘၣ်ဆၣ်သနာ်က့ဖဲ မ့ၢ်အီၤလဲၣ်အတၢ်ဂ့ၢ်န့ၣ် အဝဲဘၣ်လဲၤဃုအ lawyer လၢ အဝဲန့ၣ်န့ၣ် အံၣ်စရ့လး, ဒီးလၢခံန့ၣ် တၢ်အိၣ်သးဆီတလဲ မ့ၢ်ဟ့ၣ်ဝဲတဟ့ၣ်ဝဲအဘီန့ၣ် ခဲအံၤန့ၣ် အဝဲဒ်သိးအမဲရကၤကပာ်ပနီၣ်ဝဲဒၣ် ကီၢ်ပယီၤအဂီၢ်န့ၣ် အဝဲငါဝဲဒၣ် law firm လၢအမဲရကၤန့ၣ် တနံၣ်န့ၣ် ပကတဲလၢ 3 million မ့ၢ်မ့ၢ်ကငါဝဲဒၣ်ပှ့ၤနံၣ်ပှ့ၤနံၣ်ဟီဒီး မတၤတဂၤမးတသ့ၣ်ညါလီၤတံၢ်ဘၣ်န့ၣ် အဝဲတၢ်လၢပအဲၣ်ဒိးတဲလီၤ. ဒီးဆူညါတခါန့ၣ် ခဲအံၤန့ၣ် အဝဲ Putin ဒီး Russia အတၢ်ဟူးတၢ်ဂဲၤန့ၣ် ပထံၣ်ဘၣ်လၢခဲအံၤန့ၣ် ပထံၣ်ဘၣ်လၢအဝဲ Ukraine အသုးမုၢ်ဂီၤန့ၣ် တဲဖျါဝဲဒၣ်တခါ, အဝဲန့ၣ်န့ၣ် သးခးဝဲဒၣ် ခီပညီန့ၣ် ခဲအံၤန့ၣ် သးခးဝဲဒၣ် တရူး sorry, Russia အ company အသိ company န့ၣ် ဘျါဝဲဒၣ်အသီခံတီၤလံ. ဘၣ်မနုၤဃိလဲၣ်န့ၣ် အဝဲပှၤဟ့ၣ်ဝဲဒၣ်လၢ အကျိဖးဒိၣ်လၢအကိးဝဲဒၣ်လၢ Thunderstorm နီၤ, ဒီးမနုၤတခါ ကျိဖးဒိၣ်တခါန့ၣ် ခီပညီထံၣ်ဒီးသိဝဲအဃိသတးန့ၣ် တၢ်ထံၣ်ယီၢ်မိၢ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲအီၤ တဟါညါဒုး ယအဲၣ်ဒိးတဲပှဲၤလီၤမ့ၢ်နီၤ, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနၤလၢတက့ၢ်. တၢ်ဘျုး.